စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. တနွံညါအံၤ ပဝဲပခိၣ်ဝ့ၡၢၣ်န့ၣ် အိၣ်ဒီးဝဲၤကျိၤလၢသးစၢ်အမုၢ်နံၤ, ဒီးအဝဲသ့ၣ်တဖၣ်အိၣ်ဒီးအတၢ်ထုးထီၣ်ဝဲဒၣ် Bible study အကျါန့ၣ် ယလဲၤဖးဘၣ်ဝဲဒၣ် နီၢ်ပၤမိၢ်ဝါၡ့အဂ့ၢ်မ့ၢ်နီၤ. နီၢ်ပၤမိၢ်ဝါၡ့အဂ့ၢ်ဒီး ယဘၣ်သူၣ်ဘၣ်သး ဒီးတနံၤညါအံၤန့ၣ် ပကမၤလိသကိးဝဲဒၣ် နီၢ်ပၤမိၢ်ဝါၡ့အဂ့ၢ်မ့ၢ်နီၤ. လံာ်စီဆှံပူၤဒု နီၢ်ပၤမိၢ်ဝါၡ့ဒု အခိၣ်တီဒုတအိၣ်ဘၣ်မ့ၢ်နီၤ. ပမ့ၢ်လဲၤကွၢ်လၢနီၢ်အ့စတၢ်အပူၤဒု ပကထံၣ်ဘၣ်ဝဲဒၣ် နီၢ်ပၤမိၢ်ဝါၡ့အဂ့ၢ်န့ၣ်လီၤ. လံာ်စီဆှံန့ၣ် ပမ့ၢ်ဖးလၢ လံာ်အ့စတၢ်အဆၢဒိၣ် 1 အဆၢဖိ 1 တုၤလၢ 22 အပူၤန့ၣ် ပကထံၣ်ဘၣ်ဝဲဒၣ် နီၢ်ပၤမိၢ်တၢတဂၤ, လံာ်အ့စတၢ်, နီၢ်အ့စတၢ်အပူၤန့ၣ် နီၢ်ပၤမိၢ်အိၣ်ခံဂၤမ့ၢ်နီၤ. နီၢ်ပၤမိၢ်ဝါၡ့အဂ့ၢ်န့ၣ် ပှၤတတဲအါဘၣ်အဃိသတးဒီး တနံၤညါအံၤပကမၤလိသကိးအဂ့ၢ်မ့ၢ်နီၤ. ဒီးပမ့ၢ်ကွၢ်လၢအဝဲအဂ့ၢ်ဒုပာ်အတစဲးဖိလီၤမ့ၢ်နီၤ. လၢအ့စတၢ်အဆၢဒိၣ် 1 အဆၢဖိ 1 တုၤလၢ 22, ဒီးအ့စတၢ်အဆၢဒိၣ် 2 အဆၢဖိ 1 န့ၣ် အဝဲအဂ့ၢ်ပာ်လၢ ပထမပိုင်း ဖိတစဲးဖိဒီး ဝံၤဝဲလီၤမ့ၢ်နီၤ. ဘၣ်ဆၣ်သနာ်က့ဒ်လဲၣ်ဒ်လဲၣ်ဂ့ၤန့ၣ် မ့မ့ၢ်တၢ်ဆံးဆံးဖိသနာ်က့ အဝဲအတၢ်မ့ၢ်တၢ်ဒ်လဲၣ်န့ၣ် တနံၤညါအံၤန့ၣ် ပကမၤလိသကိးမ့ၢ်နီၤ. တၢ်ကတိၤလၢညါန့ၣ် ပမ့ၢ်ကွၢ်ဝဲဒၣ်နီၢ်ဝါၡ့အခီပညီန့ၣ် အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢတခါန့ၣ် မ့ၢ်ဝဲဒၣ်ပှၤလၢအဃံအလၤမ့ၢ်နီၤ, beautiful. ဆိုတော့ ယဆိကမိၣ်လၢနီၢ်ဝါၡ့န့ၣ် ကမ့ၢ်ပှၤလၢအဒိၣ်တၢ်ဂ့ၢ်ဖးဒိၣ်မ့ၢ်နီၤ. ဒီးအဝဲပာ်ဖျါထီၣ်စ့ၢ်ကီး အဝဲအတၢ်မ့ၢ်တၢ်လၢအမ့ၢ်ဝဲဒၣ်ပှၤလၢအဂ့ၤမ့ၢ်နီၤ. ဟီၣ်ခိၣ်ချၢန့ၣ် ပှၤဂ့ၤအိၣ်ပှၤအၢအိၣ်, ဒီးနီၢ်ဝါၡ့န့ၣ်မ့ၢ်ပှၤလၢအဂ့ၤ, ဒီးပာ်ဖျါထီၣ်ဝဲဒၣ်အတၢ်မ့ၢ်တၢ်လၢအမ့ၢ်ဝဲဒၣ် goodness မ့ၢ်နီၤ. ဒီးဒ်န့ၣ်အသိး အဝဲဂ့ၤတကးဒံးဘၣ် အဝဲမ့ၢ်ပှၤလၢအဂ့ၤကတၢၢ်ကဒီးဒီး အါတက့ၢ်န့ၣ် ပသူဝဲဒၣ် good, bad, bad မ့ၢ်နီၤ, BEST, bad. အဝဲမ့ၢ်ပှၤလၢအဂ့ၤကတၢၢ်, ဒီးအသီတခါန့ၣ် အဝဲအမံၤလၤသးကပီၤဂ့ၤမးမ့ၢ်နီၤ, excellence န့ၣ်လီၤန့ၣ်. အဃိသတးဒီး နီၢ်ဝါၡ့အခီပညီန့ၣ် ဃံလၤကလီ ဂ့ၤကလီ အဂ့ၤကတၢၢ်ကလီ, ဒီးအမံၤလၤသးကပီၤဒိၣ်မးန့ၣ်လီၤန့ၣ် ပထံၣ်ဘၣ်မ့ၢ်နီၤ. ဒီးယသ့ၣ်နီၣ်ထီၣ်လၢယဖိခွါအလံာ်ပူၤန့ၣ် ယဖးဝဲဒၣ်လၢ နီၢ်ပၤမုၣ် Elizabeth 1, Victoria, နီၢ်ပၤမုၣ် Elizabeth 2 သ့ၣ်တဖၣ်န့ၣ် ဘၣ်တၢ်ပာ်ဖျါထီၣ်လၢအဝဲသ့ၣ်တဖၣ်န့ၣ် မ့ၢ်ပှၤလၢအဒိၣ်တၢ်ဂ့ၤ, ဒီးမ့ၢ်ပှၤလၢအဂ့ၤ, ဒီးမ့ၢ်ပှၤလၢအဂ့ၤကတၢၢ်, ဒီးမ့ၢ်ပှၤလၢ excellent မ့ၢ်နီၤ, မံၤလၤသးဒိၣ်, ဒီးအဝဲသ့ၣ်တဖၣ်န့ၣ် ကဲဘျုးကဲဖှိၣ်လၢအထံကီၢ်, ဒီးကဲဘျုးကဲဖှိၣ်လၢအပှၤကလုာ်, ဒီးမၤဒိၣ်ထီၣ်ထီထီၣ်တၢ်မ့ၢ်နီၤ. ဒီးဖဲလၢအဝဲသ့ၣ်တဖၣ်ပၢတၢ်ဆူၣ်ဒၣ်လဲာ်န့ၣ် အဝဲသ့ၣ်တဖၣ်အမံၤပိာ်မုၣ်န့ၣ် ကီၢ်ပယီၤပာ်ဒ်မ့ၢ်နီၤ. ယသးပူၤဒီး စိၤခဲန့ၣ်န့ၣ် အဝဲမ့ၢ်ဟ့ၣ်လီၤက့ၤဝဲဒၣ် ထံကီၢ်လၢ ပှၤကညီ အစုပူၤဒီးဝံၤလီၤ လဲၤဟ့ၣ်လီၤလၢပယီၤစုပူၤဒီးကဲသးဒ်န့ၣ်မ့ၢ် ဒ်လဲၣ်ဒ်လဲၣ်ဂ့ၤန့ၣ် အိၣ်ဒၣ်လၢ ပဖးဘၣ်အဂ့ၢ်ဒီး မ့ၢ်စ့ၢ်ကီးတၢ်လၢအမ့ၢ်တၢ်ဒ်န့ၣ်မ့ၢ်နီၤ. ဒီးနီၢ်ဝါစတံန့ၣ်မ့ၢ်ဝဲဒၣ် စီၤပၤအဃးၡွ့ရိၤအနီၢ်ပၤမုၣ်အဆိကတၢၢ်တဂၤမ့ၢ်နီၤ. ဒီးပသ့ၣ်ညါလၢစီၤပၤအံၤန့ၣ် အဝဲပၢဝဲဒၣ်ကီၢ်လၢ Hindu မ့ၢ်နီၤ. Hindu ပၢၢ်လၢကူၡး ဒီးလၢကီၢ် 127 ဘ့ၣ်အဖီခိၣ်မ့ၢ်နီၤ. အဝဲပၢဘၣ်ဝဲဒၣ်ကီၢ်အါဘ့ၣ်, စီၤပၤဒ်အံၤဒုးပၢဘၣ်ဝဲဒၣ်ကီၢ်အါဘ့ၣ်ဒုး 127 ဘ့ၣ်န့ၣ် ကအိၣ်ဝဲဒၣ်ထံကီၢ်အါဘ့ၣ်မနုၤညါမ့ၢ်နီၤ. ဒီးစီၤပၤအဃးၡွ့ရိၤန့ၣ် ဆ့ၣ်နီၤလၢအဘီအမုၢ်အလီၢ်ပစိာ်အဖီခိၣ်န့ၣ် လၢအအိၣ်ဝဲဒၣ်လၢနူၢ်ၡါၡူအပူၤဒီး အဝဲကဲစီၤပၤ 3 နံၣ်တနံၣ်န့ၣ် အဝဲမၤဝဲဒၣ်တၢ်အီၣ်တၢ်အီလၢပဒိၣ်ဖးဒိၣ် ဒီးအခ့အပှၤခဲလၢာ်အဂီၢ်မ့ၢ်နီၤ. ဒီးပၤရဲဒိၣ်မၤဒဲအစိကမီၤဒီး ပှၤကူၣ်ဘၣ်ကူၣ်သ့မ့ၢ် ပှၤခိၣ်တဖၣ် ဒီးကီၢ်ပဒိၣ်တဖၣ် ဒီးအိၣ်ဝဲလၢစီၤပၤအဃးၡွ့ရိၤအမဲာ်ညါမ့ၢ်နီၤ. အဝဲကွဲမုာ်ဝဲဒၣ်အပှၤကူၣ်ဘၣ်ကူၣ်သ့သ့ၣ်တဖၣ် ဒီးအသုးမုၢ်သးဘိသ့ၣ်တဖၣ် ဒီးအပှၤခိၣ်ပှၤနၢ်သ့ၣ်တဖၣ်လၢ ကအီၣ်သကိးအီသကိးတၢ်ဒီးမၤဝဲဒၣ်မုၢ်အိၣ်ပှဲၤအိၣ်ဒီးသူၣ်ခုသးခုမ့ၢ်နီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲမ့ၢ်ဝဲဒၣ် အဝဲဒုးနဲၣ်ဝဲဒၣ်အဘီအမုၢ်အလၤကပီၤ, ဒီးအဘီအမုၢ်န့ၣ်ထူးဝဲတီၤဝဲထဲလဲၣ်, ဒီးအခုကညီၤအလၤကပီၤန့ၣ် အါနံၣ်အါသီ, အနံၣ် 180 ညါန့ၣ် အဝဲအိၣ်မူဝဲဒၣ်လီၤ. အဃိသတးဒီးစီၤပၤန့ၣ် မၤလိာ်ဝဲဒၣ်အပဒိၣ်ဒ်သိးအကမၤဝဲဒၣ် ဖဲဒၣ်ပှၤတဂၤအသးဒၣ်ဝဲန့ၣ် ပှၤမၤသ့ကိးဂၤဒဲးလီၤ. နဲနအဲၣ်ဒိးမၤမနုၤလဲၣ်, နမၤသ့ယဲ ယအဲၣ်ဒိးမၤမနုၤလဲၣ်, စီၤပၤဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ ပှၤကိးဂၤဒဲး လၢအဝဲသ့ၣ်တဖၣ်ကဘၣ်မၤတၢ်. ဒီးဖဲန့ၣ်အဆၢကတီၢ်န့ၣ် ပှၤယူဒၤဖိသ့ၣ်တဖၣ်ကအိၣ်ဝဲ လၢအဝဲသ့ၣ်တဖၣ်ကဘၣ်မၤတၢ်, အဝဲသ့ၣ်တဖၣ် အဃိသတးဒီးပှၤယူဒၤဖိသ့ၣ်တဖၣ် လဲၤအိၣ်လဲၤဆိးလၢကီၢ်တဘ့ၣ်ညါအပူၤနာ်က့ အဝဲသ့ၣ်တဖၣ်ဒိးန့ၢ်ဘၣ်တၢ်ခွဲးတၢ်ယာ်ကလီၤ ပသ့ၣ်ညါမ့ၢ်နီၤ. အဝဲန့ၣ်မ့ၢ်ဝဲဒၣ် နီၢ်ဝါစတံအဂ့ၢ်အခီၣ်ထံးဖိ လၢဘၣ်တၢ်ပာ်ဖျါထီၣ်ဝဲဒၣ်တၢ်ကတိၤလၢညါမ့ၢ်နီၤ. အဝဲဒုးအဂ့ၢ်အိၣ်ဒၣ်တစဲးဖိစ့ၢ်ဒီး ပကဘၣ်တွဲပာ်ဖျါထီၣ်ဒီးစီၤပၤအဂ့ၢ်န့ၣ်လီၤ. ဒီးခံခါတခါန့ၣ် ပာ်ဖျါထီၣ်ဝဲဒၣ် နီၢ်ပၤမိၢ်ဝါစတံအတၢ်အိၣ်မူအတကွီၢ်မ့ၢ်နီၤ. ပမ့ၢ်ဖးဝဲဒၣ်န့ၣ် နီၢ်ဝါစတံအဂ့ၢ်န့ၣ် ကပာ်ဒၣ်လၢနီၢ်အ့စတၢ်အဆၢဒိၣ် 1 ဒီးနီၢ်အ့စတၢ်အဆၢဒိၣ် 2 အဆၢဖိ 1 ပူၤလီၤ. ဘၣ်ဆၣ်သနာ်က့ အတကွီၢ်ဖိန့ၣ် ဖျါဝဲဒၣ်လၢ အတၢ်မ့ၢ်တၢ်ဒ်လဲၣ်န့ၣ် တၢတဘီန့ၣ် နီၢ်ဝါစတံန့ၣ်မ့ၢ်ဝဲဒၣ်စီၤအဃးၡွ့ရိၤအနီၢ်ပၤမိၢ်အဆိကတၢၢ်, ဒီးပမ့ၢ်ကွၢ်ဝဲဒၣ်လၢ အဆၢဖိ 1 9 တုၤလၢ 11 န့ၣ် ပကထံၣ်ဘၣ်မ့ၢ်နီၤ. ပာ်ဖျါထီၣ်ဝဲဒၣ် နီၢ်ပၤမိၢ်ဝါစတံမၤတၢ်အီၣ်တၢ်အီလၢပိာ်မုၣ်အဂီၢ် လၢဘီမုၢ်အဟံၣ်လၢအအိၣ်ဒီးစီၤပၤအဃးၡွ့ရိၤမ့ၢ်နီၤ. စီၤပၤဟ့ၣ်ခွဲးယာ်လၢပှၤမၤတၢ်သ့လၢအသးဒၣ်ဝဲအဃိသတးဒီး အဝဲစ့ၢ်ကီးမၤဝဲဒၣ်တၢ်အီၣ်တၢ်အီဒီး ပိာ်မုၣ်ပိာ်မၢၤသ့ၣ်တဖၣ် နွံနံၤတနံၤန့ၣ် တုၤလၢစီၤပၤအသးမုာ်ဝဲဒီးစပံးထံဒီး မၤလိာ်ဝဲဒၣ်လၢ ပှၤမကူဟးမး စီၤဘံစတး ဒီးစီၤဃးရဘိး ဒီးစီၤဘံလသး ဒီးစီၤအဘံသယး ဒီးစီၤစ့လး ဒီးစီၤကရး ဒီးပှၤတံၤတၢၢ်ဖိနွံဂၤလၢအမၤတၢ်လၢစီၤပၤအၡိးခွါရ့အမဲာ်ညါ ဒ်သိးအကဟဲစိာ်ဝဲဒၣ် နီၢ်ဝါစတံ ဆူစီၤပၤအမဲာ်ညါ အိၣ်ဒီးဘီမုၢ်အခိၣ်သလုး ဒ်သိးအကဒုးနဲၣ် ပှၤဂီၢ်မုၢ်ဒီးပဒိၣ်ဖးဒိၣ်တဖၣ်လၢအတၢ်ဃံတၢ်လၤလီၤ. အဂ့ၢ်ဒ်အက့ၢ်အဂီၤဂ့ၢ်ဝဲမ့ၢ်နီၤ. မ့ၢ်ကိၣ်ပပာ်ဖျါထီၣ်ဝဲလၢ မ့ၢ်ဘၣ်တၢ်လၢဒိၣ်တၢ်ဂ့ၢ်စ့ၢ်ကီးအက့ၢ်အဂီၤ စီၤပၤန့ၣ် အဲၣ်ဒိးကွၢ်ဝဲအီၤမ့ၢ်နီၤ. ဘၣ်ဆၣ်သနာ်က့ ပထံၣ်ဘၣ်လၢ နီၢ်ဝါစတံန့ၣ် မ့ၢ်ဝဲဒၣ် စီၤပၤအဃးၡွ့ရိၤအနီၢ်ပၤမိၢ်အဆိကတၢၢ်လီၤမ့ၢ်နီၤ. ဒီးတၢ်ဂ့ၢ်ခံခါတခါလၢပထံၣ်ဘၣ်ဝဲဒၣ်န့ၣ် နီၢ်ပၤမိၢ်ဝါစတံန့ၣ် တတူၢ်လိာ်ဝဲဒၣ် စီၤပၤအကလုၢ်ဘၣ်ဒီး မ့ၢ်လၢအဝဲကဘၣ်လဲၤဒုးနဲၣ်အသးလၢပှၤပဒိၣ်အမဲာ်ညါမ့ၢ်နီၤ. ဒီးပမ့ၢ်ကွၢ်လၢ 1:12 န့ၣ် နီၢ်ပၤမိၢ်ဝါစတံန့ၣ်ဂ့ၢ်လိာ်ဝဲ ဒီးတဟဲဘၣ်လၢစီၤပၤအကလုၢ်လၢ ပှၤဒ့ဒဲးဖိအစုပူၤဘၣ်အဃိဒီး စီၤပၤအသးဒိၣ်ထီၣ်မး ဒီးအသးဒိၣ်ထီၣ်ကဲၤထီၣ်လၢအပူၤမ့ၢ်နီၤ. စီၤပၤအကလုၢ်န့ၣ် အါတက့ၢ်န့ၣ် ပှၤလိၣ်စၢ်တန့ၢ်ဘၣ်. ဘၣ်ဆၣ်သနာ်က့ နီၢ်ပၤမိၢ်ဝါစတံအံၤန့ၣ် တတူၢ်လိာ်ဝဲဒၣ်စီၤပၤအကလုၢ်ဘၣ်. မ့ၢ်လၢအဝဲကဘၣ်လဲၤဒုးနဲၣ်ပျးအသးလၢ ပဒိၣ်ဖးဒိၣ်အိၣ်ထဲ ပှၤအီမူၤအီဘီၣ်သ့ၣ်တဖၣ်ကအိၣ်ဒီးစီၤပၤကမၤအီၤဒ်လဲၣ်ဒ်လဲၣ်န့ၣ် အဝဲတသ့ၣ်ညါဘၣ်အဃိသတးဒီး အဝဲတတူၢ်လိာ်ဘၣ်ဝဲလီၤ. ညင်းဝဲမ့ၢ်နီၤ. စိၤဆၢကတီၢ်ဖဲန့ၣ်န့ၣ် ပှၤညင်းစီၤပၤအကလုၢ်တဘူၣ်ဘၣ်. ဘၣ်ဆၣ်သနာ်က့ နီၢ်ဝါစတံန့ၣ် အဝဲမ့ၢ်ပှၤလၢအသူၣ်ဒူသးဒူ ဒီးအဝဲဂ့ၢ်လိာ်ဝဲဒၣ်ဒူဒူလီၤမ့ၢ်နီၤ. ဒီးသၢဘီတဘီန့ၣ် ပထံၣ်ဘၣ်ဝဲဒၣ် နီၢ်ဝါစတံန့ၣ် ဘၣ်တၢ်စူးကွံာ်ညိကွံာ်အီၤလၢ နီၢ်ပၤမိၢ်အလီၢ်လီၤန့ၣ် ဒီးပမ့မ့ၢ်ကွၢ်ဒ်မ့ၢ်တၢ်သးအုးမ့ၢ်နီၤ. ပမ့ၢ်ကွၢ်လၢအဆၢဖိ 15 တုၤလၢ 20 န့ၣ် ပမ့ၢ်ဖးန့ၣ် အဝဲန့ၣ်ဘၣ်တၢ်စူးကွံာ်အီၤလၢ နီၢ်ပၤမိၢ်အလီၢ်မ့ၢ်နီၤ. ဒီးကဘၣ်ဟးထီၣ်လၢနီပူၤ ဒီးတကဲလၢနီၢ်ပၤမိၢ်လၢၤဘၣ်. အဝဲန့ၣ်ပထံၣ်ဘၣ် ဒီးအသီတခါန့ၣ် အတကီၢ်ပူၤန့ၣ် ပထံၣ်ဘၣ်ဝဲဒၣ် စီၤပၤဃုထၢက့ၤဝဲဒၣ်နီၢ်အ့စတၢ်လၢ နီၢ်ပၤမိၢ်အလီၢ်လီၤ. အဝဲန့ၣ်မ့ၢ်ဝဲဒၣ် နီၢ်ဝါစတံအဂ့ၢ်အတၢ်အိၣ်မူအတကီၢ်ဖိ လၢအဖျါဝဲဒၣ်လၢ အ့စတၢ်အဆၢဒိၣ် 1 ဒီးအဆၢဖိ 2 1 န့ၣ်လီၤန့ၣ် ပထံၣ်ဘၣ်န့ၣ်လီၤ. ဒီး ခံဘီတဘီန့ၣ် နီၢ်ပၤမိၢ်ဝါစတံအသကဲးပဝးလီၤဆီမ့ၢ်နီၤ. ဒီးပဖးဘၣ်လၢလံာ်တဘ့ၣ်န့ၣ် နီၢ်ပၤမိၢ်ဝါစတံန့ၣ် မ့ၢ်ဝဲဒၣ်ပှၤလၢအစူၢ်က့ၤနာ်က့ၤယွၤန့ၣ် ပာ်ဖျါထီၣ်ဝဲဒၣ် နီၢ်ပၤမိၢ်ဝါစတံန့ၣ် တမ့ၢ်ပှၤလၢအစူၢ်က့ၤနာ်က့ၤကစၢ်ယွၤဘၣ်, တသ့ၣ်ညါကစၢ်ယွၤဘၣ်. ဘၣ်ဆၣ်သနာ်က့ အဝဲမ့ၢ်ဝဲဒၣ် စီၤပၤအဖိမုၣ်, ဒီးအဝဲလီၤစၢၤလီၤသွဲၣ်လၢပှၤတူၢ်ဒိၣ်ကီၢ်ဒိၣ်မ့ၢ်နီၤ, ပှၤတူၢ်ဒိၣ်ကီၢ်ဒိၣ်မ့ၢ်နီၤ. အဃိသတးဒီး အတၢ်မ့ၢ်တၢ်ဖိန့ၣ် အလုၢ်လၢ်သကဲးပဝးသ့ၣ်တဖၣ်န့ၣ် ဖျါဝဲဒၣ်န့ၣ်လီၤ. တၢ်န့ၣ် ပာ်ဖျါထီၣ်ဝဲဒၣ် ပှၤပၢတၢ်ဆှၢတၢ်, ပှၤအံးက့ၤကွၢ်က့ၤတၢ်အဂ့ၢ်မ့ၢ်နီၤ. အဝဲမ့ၢ်ပှၤအံးက့ၤကွၢ်က့ၤတၢ်အဂ့ၢ်, ဖျါဖဲအ့စတၢ်အဆၢဒိၣ် 1 ဆၢဖိ 9 မ့ၢ်နီၤ. ပာ်ဖျါထီၣ်ဝဲဒၣ် နီၢ်ပၤမိၢ်ဝါစတံမၤတၢ်အီၣ်တၢ်အီလၢပိာ်မုၣ်အဂီၢ်, ဒီးဘီမုၢ်လၢအဟံၣ်လၢအအိၣ်ဒီးစီၤပၤအဃးၡွ့ရိၤလီၤမ့ၢ်နီၤ. ဒ်စီၤပၤအဃးၡွ့ရိၤပၢဝဲဒၣ်ထံကီၢ်ဒီး အဝဲစ့ၢ်ကီးပၢဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ်လၢအဘၣ်ဘျီးဘၣ်ဒါဒီးမၤန့ၢ်ဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ်, ဒီးအဝဲန့ၣ်မ့ၢ်ပှၤတဂၤလၢအပၢတၢ်ဆှၢတၢ်ဒီးအံးက့ၤကွၢ်က့ၤဝဲဒၣ် ပိာ်မုၣ်ပိာ်မၢၤလၢအအိၣ်လၢအနီပူၤ ဂ့ၤဂ့ၤဘၣ်ဘၣ် ဒ်သိးပိာ်ခွါဒိးန့ၢ်ဘၣ်တၢ်ခွဲးတၢ်ယာ် တၢ်သဘျ့အသိးန့ၣ် ပိာ်မုၣ်စ့ၢ်ကီးလၢအအိၣ်လၢနီပူၤန့ၣ် ကဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤဂ့ၤအဂီၢ်န့ၣ် နီၢ်ပၤမိၢ်ဝါစတံန့ၣ် ကတဲာ်ကတီၤပၢတၢ်ဆှၢတၢ်ဒီးအံးက့ၤကွၢ်က့ၤဝဲဒၣ် တၢ်အဂ့ၤကတၢၢ်လီၤမ့ၢ်နီၤ. အဃိသတးဒီး တနီၤနီၤန့ၣ် ဟံၣ်ခိၣ်ဃီခိၣ်မုၣ်တနီၤန့ၣ် အဝဲသ့ၣ်တဖၣ်န့ၣ် တမ့ၢ်လၢကအံးထွဲကွၢ်ထွဲဝဲဒၣ် အဟံၣ်ပူၤဃီပူၤဂ့ၤဂ့ၤဘၣ်ဘၣ်ဘၣ်. ဘၣ်ဆၣ်သနာ်က့ ပထံၣ်ဘၣ်လၢနီၢ်ပၤမိၢ်ဝါစတံဒုး အဝဲမ့ၢ်ပှၤတဂၤလၢ အပၢတၢ်ဆှၢတၢ်လၢအဘၣ်ဘျီးဘၣ်ဒါ ဒီးလၢအလီၤသနၢၣ်ဒၣ်ဝဲဒ်အမ့ၢ်နီၢ်ဘၤမုၣ်တဂၤအသိးန့ၣ် အဝဲအိၣ်ဒီးတၢ်ကတဲာ်ကတီၤဝဲဒၣ်တၢ်အီၣ် တၢ်ကတဲာ်ကတီၤဝဲဒၣ်လၢပိာ်မုၣ်ပိာ်မၢၤသ့ၣ်တဖၣ်အဂီၢ် တၢ်အဂ့ၤကတၢၢ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤန့ၣ် ပသ့ၣ်ညါလီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ဖဲလၢပအိၣ်တၢ်လီၢ်တၢ်ဝဲဘၣ်နီၤ, ပမ့မ့ၢ်ဟံၣ်ခိၣ်ဃီခိၣ်မုၣ်မ့ၢ်ဂ့ၤ, ပမ့မ့ၢ်ဟံၣ်ခိၣ်ဃီခိၣ်ခွါမ့ၢ်ဂ့ၤ, ပကဘၣ်အိၣ်ဒီးတၢ်ပၢတၢ်ဆှၢလၢအဂ့ၤ, တၢ်အ့တၢ်ကွၢ်လၢအဂ့ၤ, အဝဲန့ၣ်မးကမ့ၢ်စ့ၢ်ကီးတၢ်အဂ့ၤတခါလၢပဂီၢ်နီၤ. ဒီးခံခါတခါန့ၣ် ပာ်ဖျါထီၣ်ဝဲဒၣ် ပိာ်မုၣ်နီၢ်ပၤမုၣ်န့ၣ် ဘၣ်တၢ်ယူးယီၣ်ပာ်ကဲအီၤလၢပိာ်ခွါတဖၣ်အဂီၢ်နီၤ. ဒီးဖျါဖဲအဆၢဒိၣ် 10 ပူၤန့ၣ် ပထံၣ်ဘၣ်ဝဲဒၣ် အဝဲန့ၣ် ဖျါလၢနွံနံၤတနံၤန့ၣ် စီၤပၤအသးမုာ်ဝဲဒီးစပံးထံ, ဒီးမၤလိာ်ဝဲဒၣ်ပှၤပိာ်ခွါသ့ၣ်တဖၣ်မ့ၢ်နီၤ, စီၤမဟူမး, စီၤဘံစဘး, ဒီးစီၤဃါရဘိၣ်, ဒီးစီၤဘ့ရသး, ဒီးစီၤဘါကသး, ဒီးစီၤစ့လး, ဒီးစီၤကၤရဲး, ဒီးပှၤပိာ်ခွါသ့ၣ်တဖၣ်နီၤ, ပှၤတံၤတဲာ်ပိာ်ခွါသ့ၣ်တဖၣ်န့ၣ် ပာ်ကဲအီၤ ယူးယီၣ်ပာ်ကဲဝဲဒၣ် ပိာ်မုၣ်နီၢ်ဝါစတံဘၣ်နီၤ, နီၢ်ပၤမုၣ်ဘၣ်နီၤ, လၢတၢ်ပာ်ကဲအပူၤပာ်ကဲဝဲဒၣ် ဒီးစီၤပၤမၤလိာ်ဝဲစီၤအဝဲသ့ၣ်တဖၣ်န့ၣ် လၢတၢ်ပာ်ကဲနီၢ်ပၤမုၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ယူးယီၣ်ပာ်ကဲ, နတၢ်အိၣ်မူသကဲးပဝးမ့ၢ်တဂ့ၤဒုး ပှၤတယူးယီၣ်ပာ်ကဲနၤဘၣ်, ပှၤတပာ်လုၢ်ပာ်ပှ့ၤနၤဘၣ်. ဘၣ်ဆၣ်သနာ်က့ ပသ့ၣ်ညါလၢနီၢ်ပၤမုၣ်ဝါစတံန့ၣ် အဝဲအတၢ်အိၣ်မူန့ၣ် မ့ၢ်တၢ်အိၣ်မူလၢအဂ့ၤအဘၣ်, ဒီးအဃိသတးဒီးဘၣ်တၢ်ယူးယီၣ်ပာ်ကဲအီၤလၢပိာ်ခွါတဖၣ်မ့ၢ်နီၤ, ပိာ်ခွါမံၤအါဂၤန့ၣ် ဘၣ်တၢ်ပာ်ဖျါထီၣ်လၢ အ့စတၢ်အဆၢဒိၣ် 1 အဆၢဖိ 10 န့ၣ် ဘၣ်တၢ်ပာ်ဖျါဝဲဒၣ်, ဒီးအဝဲမ့ၢ်ပှၤတဂၤလၢအလီၤယူးယီၣ်ပာ်ကဲဒီးပှၤပာ်ကဲအီၤနီၤ. တနီၤနီၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပှၤပိာ်ခွါတပာ်ကဲအီၤဘၣ်, ပမ့ၢ်အိၣ်ဒီးပလုၢ်ပပှ့ၤ ဒီးပမ့ၢ်အိၣ်ဒီး တၢ်မ့ၢ်တၢ်သ့ၣ်တဖၣ်အဖီခိၣ်န့ၣ် ပှၤတပာ်ကဲပှၤတအိၣ်ဘၣ်မ့ၢ်နီၤ. ဒီးသၢခါတခါန့ၣ် ပာ်ဖျါထီၣ်ဝဲဒၣ် နီၢ်ပၤမုၣ်ဂ့ၢ်လိာ်ဝဲဒၣ်စီၤပၤအဃးၡွ့ရိၣ်အကလုၢ်, မ့ၢ်လၢအဝဲပာ်လုၢ်ပာ်ပှ့ၤဝဲဒၣ် အနီၢ်ကစၢ်အတၢ်မ့ၢ်တၢ်မ့ၢ်နီၤ. အဃိသတးဒီးမ့ၢ်စ့ၢ်ကီးတၢ်လၢအကဲဒိဂ့ၤတဲာ်ဘၣ်လၢပဂီၢ်ဖးဒိၣ်လီၤ. မုၢ်မဆါတနံၤအံၤန့ၣ် ဘၣ်ဃးဒီးပိာ်ခွါမ့ၢ်ဂ့ၤ ပိာ်မုၣ်မ့ၢ်ဂ့ၤ တၢ်ပာ်လုၢ်ပာ်ပှ့ၤလီၤပနီၢ်ခိသ့ၣ်တဖၣ် မ့ၢ်တၢ်လၢအဆံးစှၤဝဲအဆၢကတီၢ်န့ၣ် နီၢ်ပၤမုၣ်ဝါစတံန့ၣ် တမ့ၢ်လၢပှၤစူၢ်က့ၤနာ်က့ၤတၢ်သနာ်က့ အဝဲအိၣ်ဒီးတၢ်ပာ်လုၢ်ပာ်ပှ့ၤလီၤအနီၢ်ခိဘၣ်နီၤ. ဒီးနီၢ်ပၤမုၣ်ဝါစတံန့ၣ်ဂ့ၢ်လိာ်ဝဲ, ဒီးတဟဲဘၣ်ဆူစီၤပၤအကလုၢ်လၢအပှၤဒ့တဲာ်အစုပူၤဘၣ်အဃိဒီး စီၤပၤအသးဒိၣ်ထီၣ်ဒီးအသးဒိၣ်ထီၣ်ကဲထီၣ်ဝဲလၢအပူၤလီၤ. မုၢ်မဆါတနံၤန့ၣ် ပထံၣ်ဘၣ်ပိာ်ခွါတနီၤနီၤန့ၣ် ယထံၣ်ဘၣ်ဝဲဒၣ် အမၤဝဲဒၣ် ပသံးလၢနၤဒံးဧါ ဖဲန့ၣ် ဒီးမၤလၢအနၤဒီး အါတက့ၢ်န့ၣ် မုၢ်မဆါတနံၤပှၤဆိဝဲဒၣ် တၢ်သူသ့ၣ်တဖၣ်အါအါဂီၢ်ဂီၢ်နီၤ, ပိာ်မုၣ်ပိာ်ခွါမ့ၢ်ဂ့ၤ မ့ၢ်တၢ်ဆၢကတီၢ်တၢ်အိၣ်အသးသ့ၣ်မးနီၤ, တပာ်လုၢ်ပာ်ပှ့ၤအါလၢအနီၢ်ခိလၢၤဘၣ်. အနမ့ပတတဲလၢ နီၢ်ခိနီၢ်ခီလၢအဂၤဒံးဘၣ်, လၢတၢ်ဖျါလၢခိန့ၣ်ဒီးမး တပာ်လုၢ်ပာ်ပှ့ၤဘၣ်. ဘၣ်ဆၣ်သနာ်က့ နီၢ်ပၤမုၣ်ဝါစတံန့ၣ် မ့ၢ်ဝဲဒၣ် ပိာ်မုၣ်တဂၤလၢအဝဲပာ်လုၢ်ပာ်ပှ့ၤလီၤအနီၢ်ကစၢ်အတၢ်မ့ၢ်တၢ်, ဘၣ်သ့ၣ်သ့ၣ်အဝဲမ့ၢ်လဲၤလၢစီၤပၤအမဲာ်ညါဒီးစီၤပၤန့ၣ်မုာ်, ဒီးကမၢဝဲဒၣ်အီၣ်မနုၤမနုၤဧါ, ဒီးကဘ့ၣ်လီၤအကူကၤ ကမၤဝဲဒ်လဲၣ်ဒ်လဲၣ်န့ၣ် အဝဲတသ့ၣ်ညါဘၣ်. အဃိသတးဒီးအဝဲပာ်လုၢ်ပာ်ပှ့ၤဝဲဒၣ်အနီၢ်ကစၢ်ဒၣ်ဝဲ အတၢ်မ့ၢ်တၢ်, ဒီးပာ်လုၢ်ပာ်ပှ့ၤဝဲဒၣ်အနီၢ်ခိအနီၢ်ကစၢ်အဃိသတးဒီး အဝဲဂ့ၢ်လိာ်ဝဲဒၣ်လၢအတလဲၤဘၣ်နီၤ. ဒီးတၢ်လွံၢ်ဘီတဘီန့ၣ်မ့ၢ်ဝဲဒၣ် မ့ၢ်လၢနီၢ်ပၤမုၣ်ဝါစတံပာ်လုၢ်ပာ်ပှ့ၤအဝၤအစီၤပၤအတၢ်အဲၣ်, ဒီးအတၢ်ဃံတၢ်လၤစ့ၢ်ကီးလီၤနီၤ. အဝဲအနီၢ်ခိနီၢ်ကစၢ်န့ၣ် ကမ့ၢ်ဒၣ်လၢအဝၤအဂီၢ်, ဒီးအဝဲအတၢ်အဲၣ်န့ၣ် ကမ့ၢ်ဒၣ်လၢအဝၤအဂီၢ်, အတၢ်ဃံတၢ်လၤန့ၣ် ကမ့ၢ်ဒၣ်လၢအဝၤအဂီၢ်လီၤနီၤ. အဃိသတးဒီး မုၢ်မဆါတနံၤ သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး မ့မ့ၢ်တၢ်ဒ်န့ၣ်ဒီး မ့ၢ်တၢ်လၢအဂ့ၤမ့ၢ်နီၤ. ဒီးလွံၢ်ဘီတဘီန့ၣ် နီၢ်ဝါစတံန့ၣ် ညိကွံာ်ဝဲဒၣ်နီၢ်ပၤမုၣ်အလီၢ်အလၤမ့ၢ်နီၤ. ဘၣ်ဃးဒီးတၢ်လီၢ်တၢ်လၤန့ၣ် တဘျီဘျီန့ၣ် ပနၢ်ဟူဘၣ်ဝဲဒၣ်လၢ ပိာ်မုၣ်ပိာ်မၢၤသူၣ်ဘီၣ်သးစၢ်တနီၤနီၤန့ၣ် လီၤကီဝဲဒၣ်တၢ်လီၢ်တၢ်လၤအဃိသတးဒီး ကဘၣ်အိၣ်ဒီးသထ့သ့ၣ်တဖၣ် ဒ်န့ၣ်စ့ၢ်မ့ၢ်အိၣ်မ့ၢ်နီၤ. ဘၣ်ဆၣ်သနာ်က့ နီၢ်ဝါစတံန့ၣ် အဝဲညိကွံာ်ဝဲဒၣ်တၢ်လီၢ်တၢ်လၤအဝဲန့ၣ် လၢအမ့ၢ်ဝဲဒၣ်နီၢ်ပၤမုၣ်အလီၢ်မ့ၢ်နီၤ. ဘၣ်မနုၤအဃိသတးလဲၣ်န့ၣ် တနီၤနီၤန့ၣ် လၢညါ ပှၤစိာ်တီၤတနီၤနီၤန့ၣ် အဝဲသ့ၣ်တဖၣ် အဲၣ်ဒိးကဲထီၣ်အစိာ်တီၤ, နမ့ၢ်အဲၣ်ဒိးကဲထီၣ်အစိာ်တီၤန့ၣ် ပှၤညိကွံာ်ဝဲဒၣ်အတၢ်မ့ၢ်တၢ်သ့ၣ်တဖၣ်မ့ၢ်. ဘၣ်ဆၣ်သနာ်က့ နီၢ်ဝါစတံအီၤန့ၣ် အဝဲကဲဝဲဒၣ်နီၢ်ပၤမုၣ်သနာ်က့ အဝဲအလီၢ်အလၤဖးထီသနာ်က့ အဝဲညိကွံာ်ဝဲဒၣ်အလီၢ်အလၤမ့ၢ်နီၤ. တၢ်အံၤမ့ၢ်စ့ၢ်ကီးတၢ်လၢအကဲဒိဂ့ၤတဲာ်ဘၣ်လၢပဝဲသ့ၣ်တဖၣ် လၢတၢ်ကွၢ်ဆၢၣ်မဲာ်လၢတၢ်တၢ်သ့ၣ်တဖၣ်အဆၢကတီၢ်န့ၣ် ပတၢ်မ့ၢ်တၢ်အလီၢ်အလၤသ့ၣ်တဖၣ်ထဲကစၢ်ယွၤန့ၣ် ကဘၣ်မ့ၢ်တၢ်, ဒီးအဝဲန့ၣ်တမ့ၢ်ပှၤစူၢ်က့ၤနာ်က့ၤတၢ်စိၤဒီး အဝဲအလီၢ်အလၤထဲ အတၢ်မ့ၢ်တၢ်လၢအနီၢ်ခိနီၢ်ကစၢ်န့ၣ် အဝဲပာ်လုၢ်ပာ်ပှ့ၤဝဲဒိၣ်သးဒီး အဝဲညိကွံာ်ဝဲဒၣ် နီၢ်ပၤမုၣ်အလီၢ်အလၤန့ၣ်လီၤ. ဒီးအကတၢၢ်တခါန့ၣ် မ့ၢ်ပိာ်မုၣ်အဃံအလၤလၢ နီၢ်ခိနီၢ်သးအဃိဒီး စီၤပၤန့ၣ်သ့ၣ်နီၣ်ထီၣ်က့ၤအီၤမ့ၢ်နီၤ. ပသ့ၣ်ညါလၢ အ့စတၢ်အဆၢဒိၣ် 2 အဆၢဖိ 1 န့ၣ် စီၤပၤသးကယူၢ်ဘၣ်က့ၤဝဲဒၣ် နီၢ်ဝါစတံမ့ၢ်နီၤ. မ့ၢ်လၢအဝဲညိကွံာ်ဝဲဒၣ်နီၢ်ဝါစတံအဃိသတးလီၤ. မ့တမ့ၢ်ပိာ်မုၣ်တဂၤလၢအဂ့ၤ, မ့တမ့ၢ်ပိာ်မုၣ်တဂၤလၢအသကဲာ်ပဝးတဂ့ၤဆိ စီၤပၤန့ၣ် တမ့ၢ်လၢကသ့ၣ်နီၣ်အီၤဘၣ်. ဘၣ်ဆၣ်သနာ်က့ အဝဲမ့ၢ်ပိာ်မုၣ်လၢအဂ့ၤအဝါ ဒီးအတီအလိၤအစီဆှံအဃိသတးဒီး စီၤပၤသ့ၣ်နီၣ်ထီၣ်က့ၤအီၤမ့ၢ်နီၤ, ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးအသီတခါန့ၣ် လံာ်စီဆှံအတၢ်မ့ၢ်တၢ်တီအိၣ်ဖျါထီၣ်မ့ၢ်နီၤ, နီၢ်ဝါစတံအဂ့ၢ်ဘၣ်ဖျါဒီး လံာ်စီဆှံအပူၤန့ၣ်မ့ၢ်ဒၣ်တၢ်ဖုၣ်ကိာ်ဖိလီၤမ့ၢ်နီၤ. ဒ်အမ့ၢ်ဝဲဒၣ် သူၣ်ဘီၣ်သးစၢ်အမုၢ်နံၤအဃိသတးဒီး ခ့ခါသူၣ်ဘီၣ်သးစၢ်ပိာ်မုၣ်ပိာ်မၢၤန့ၣ် အဲၣ်ဒိးပာ်ဖျါထီၣ်လံာ်စီဆှံသၢဆၢဖိမ့ၢ်နီၤ. တၢတဆၢန့ၣ် အ့းဖ့းစူးအဆၢဒိၣ် 5 အဆၢဖိ 1 တုၤလၢ 2 မ့ၢ်နီၤ. အဝဲန့ၣ်မ့ၢ်ဝဲဒၣ် စီၤပီလူးအတၢ်ဒုးသ့ၣ်နီၣ်ထီၣ်ဝဲဒၣ် စီၤတံၤမသ့းလၢကဘၣ်ကဲထီၣ်တၢ်နၢမူလၢယွၤဒီးပှၤကညီအမဲာ်ညါမ့ၢ်နီၤ. အ့းဖ့းစူးအဆၢဒိၣ် 5 အဆၢဖိ 1, 2 န့ၣ် ပာ်ဖျါထီၣ်ဝဲဒၣ် မၤသးဒ်န့ၣ်ဒီး ကဲထီၣ်ပှၤကွၢ်လိယွၤဒ်ဖိသၣ်ဘိအသိးန့ၣ်တက့ၢ်. လဲၤသူဝဲလၢတၢ်အဲၣ်တၢ်ကွံအပူၤ, ဒ်ခရံာ်အဲၣ်ပှၤကွံပှၤဒီးဟ့ၣ်လီၤကွံာ်အသးလၢပဂီၢ်, လၢတၢ်မၤဘူၣ်ဒီးတၢ်လုၢ်လၢယွၤ လၢတၢ်နၢမူအဂီၢ်အသိးန့ၣ်တက့ၢ်. အဃိသတးဒီး ဒ်အမ့ၢ်ဝဲဒၣ်သူၣ်ဘီၣ်သးစၢ်အမုၢ်နံၤအဃိသတးဒီး သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ကဘၣ်ကဲထီၣ်ဝဲဒၣ်တၢ်နၢမူလၢယွၤဒီးပှၤကညီအမဲာ်ညါမ့ၢ်နီၤ. ပတၢ်အိၣ်မူနီၢ်ခိနီၢ်သး ကဘၣ်မ့ၢ်တၢ်လၢအကဲဘျုးဒီးကဲထီၣ်တၢ်နၢမူလၢယွၤဒီးပှၤကညီအမဲာ်ညါ. ဒီးခံခါတခါန့ၣ် ပာ်ဖျါထီၣ်ဝဲဒၣ်လၢ 1 တံၤမသ့း အဆၢဒိၣ် 4 အဆၢဖိ 11 တုၤလၢ 12 လီၤ. အဝဲန့ၣ်မ့ၢ်စ့ၢ်ကီး တၢ်မၤလိာ်ဖးဒိၣ်လၢစီၤပီလူးမၤလိာ်ဝဲဒၣ်စီၤတံၤမသ့း, ဒီးမ်နသုတဒုးမၤတရီတပါနၤလၢနသးစၢ်အဃိနီတမံၤတဂ့ၤ. မ့ၢ်သူၣ်ဘီၣ်သးစၢ်ဒီးပသုတမၤတရီတပါဘၣ်တဂ့ၤမ့ၢ်နီၤ. ပာ်ဖျါထီၣ်ဝဲဒၣ် အန့ၣ်တဖၣ်မၤလိာ်ဒီးသိၣ်လိတက့ၢ်ဒဲး, နဲဒၣ်အံၤ မ်နသုတမၤတရီတပါနၤလၢနသးစၢ်အဃိလၢတၢ်နီတမံၤတဂ့ၤ. မ့မ့ၢ်မ်နကဲတၢ်အဒိအတဲာ်လၢတၢ်စူၢ်က့ၤနာ်က့ၤတၢ်မ့ၢ်ဂ့ၤ, အမဲာ်ညါလၢတၢ်ကတိၤ, ဒီးလၢတၢ်ဖံးတၢ်မၤ လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ် လၢတၢ်စီတၢ်ဆှံအပူၤမ့ၢ်နီၤ. အဝဲန့ၣ် မ့ၢ်စ့ၢ်ကီးဝဲဒၣ် လၢ ပကြၢးအိၣ်မူလၢခ့ခါတၢ်ဆၢကတီၢ်တၢ်လဲၤ တၢ်မ့ၢ်တၢ်အသိး, ဒီးသၢခါတခါန့ၣ် မ့ၢ်ဝဲဒၣ် 1 ကရံၣ်သူး အဆၢဒိၣ် 6 အဆၢဖိ 19 တုၤလၢ 20 မ့ၢ်နီၤ. အဝဲန့ၣ်မ့ၢ်ဝဲဒၣ် လၢမၤလၤကပီၤယွၤလၢသုနီၢ်ခိနီၢ်ကစၢ်မ့ၢ်နီၤ. ပနီၢ်ခိနီၢ်ကစၢ်န့ၣ် ပကဘၣ်မၤလၤကပီၤယွၤန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ်လၢ သုနီၢ်ခိန့ၣ်မ့ၢ်တၢ်လုၢ်ဟံၣ် ဘၣ်ဃးဒီးသးစီဆှံ အိၣ်ဝဲလၢသုပူၤလၢသုန့ၢ်ဘၣ်လၢယွၤ, ဒီးသုတမ့ၢ်ဘၣ်သုတၢ်ဒၣ်ဝဲဘၣ်, မ့ၢ်သုတသ့ၣ်ညါဘၣ်. အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပူၤလံ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်န့ၣ်တက့ၢ်. ဒ်နီၢ်ဝါစတံ အဝဲ မၤလၤကပီၤယွၤ, အဝဲမ့တမ့ၢ်ပှၤခရံာ်ဖိသနာ်က့ အဝဲ အတၢ်အိၣ်မူန့ၣ်မ့ၢ်ဝဲဒၣ်တၢ်လၢအစီဆှံအဃိသတးဒီး ပဝဲပှၤခရံာ်ဖိသ့ၣ်တဖၣ်န့ၣ် ဒ်အမ့ၢ်ဝဲဒၣ်သူၣ်ဘီၣ်သးစၢ်အမုၢ်နံၤအဃိသတးဒီး ပကကဲထီၣ်တၢ်နၢမူလၢယွၤဒီးပှၤကညီအမဲာ်ညါ, ဒီးမ်ပသုတမၤတရီတပါနၤလၢပသးစၢ်အဃိနီတဂၤတဂ့ၤ, ဒီးပကမၤလၤကပီၤယွၤလၢပနီၢ်ခိနီၢ်ကစၢ်ဒၣ်ဝဲမ့ၢ်နီၤ. အဝဲန့ၣ်မ့ၢ်တၢ်ဒုးသ့ၣ်နီၣ်ထီၣ်ပှၤ, ဒီးပာ်ဖျါထီၣ်က့ၤဝဲဒၣ်နီၢ်ဝါစတံအဂ့ၢ်အဖုၣ်မ့ၢ်နီၤ. နီၢ်ဝါစတံအိၣ်ဒီးတၢ်အဲၣ်တၢ်ခိးကယာ်ဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ်လီၤ. အ့းဖ့းစူး အဆၢဒိၣ်, အ့စတၢ်အဆၢဒိၣ် 1 အဆၢဖိ 9 မ့ၢ်နီၤ. ဒီးခံခါတခါန့ၣ် ပာ်ဖျါထီၣ်ဝဲဒၣ်နီၢ်အ့စတၢ်အိၣ်ဒီးတၢ်ပာ်လုၢ်ပာ်ပှ့ၤလီၤအနီၢ်ခိအနီၢ်ကစၢ်ဒၣ်ဝဲ, ဖျါဖဲအ့စတၢ်အဆၢဒိၣ် 1 အဆၢဖိ 12, ဒီးပာ်ဖျါစ့ၢ်ကီးဝဲဒၣ်နီၢ်ဝါစတံ တအိၣ်ဒီးတၢ်ပာ်ကဖၢအသးလၢအတၢ်ဃံတၢ်လၤအဃိဘၣ်ဒီး အ့စတၢ်အဆၢဒိၣ် 1 အဆၢဖိ 11, ဒီးလွံၢ်န့ၣ် နီၢ်ဝါစတံပာ်လုၢ်ပာ်ပှ့ၤပိာ်မုၣ် အတဂၤလၢအမ့ၢ်တၢ်, ဒီးအိၣ်ဒီးတၢ်သးဒူမ့ၢ်နီၤ. အ့စတၢ်အဆၢဒိၣ် 1 အဆၢဖိ 15, ဒီးယဲၢ်ဘီတဘီန့ၣ် နီၢ်ဝါစတံသးမံဝဲဒၣ်လၢ တၢ်အကတီၢ်လၢအကတူၢ်အိၣ်မ့ၢ်နီၤ, တၢ်ကတီၢ်လၢအကတူၢ်အိၣ်အီၤန့ၣ်လီၤ. အဃိသတးဒီး တမ့ၢ်တၢ်အဒိၣ်မုၢ်ဘၣ်. တၢ်ကတိၤလၢခံန့ၣ် နီၢ်ပၤမုၣ်ဝါစတံန့ၣ် မ့ၢ်ပိာ်မုၣ်တဂၤလၢ တသ့ၣ်ညါယွၤဘၣ်ဆၣ်နာ်က့ဒီး ကစၢ်ယွၤလၢအမူဝဲတဂၤန့ၣ် သ့ၣ်ညါဒၣ်တၢ်ခဲလၢာ်, ဒီးကအုၣ်က့ၤခီၣ်က့ၤအပှၤဂီၢ်မုၢ်ခီဖျိလၢနီၢ်အ့စတၢ်န့ၣ်လီၤမ့ၢ်နီၤ. ဒီးကလီၤဝါတၢ်ကတိၤဒုးစံးဝဲဒၣ် We all born different and We all special in our own way နီၤ. ပဝဲဒၣ်သ့ၣ်တဖၣ်န့ၣ် ပအိၣ်ဖျဲၣ်ဒၣ်တဒ်သိးဘၣ်, ဒီးပဝဲခဲလၢာ်န့ၣ် လၢပလီၢ်ပသနၢၣ်ဒၣ်ဝဲ ဒ်ပမ့ၢ်တၢ်အသိး, ပမ့ၢ်ပှၤလၢအလီၤဆီလီၤမ့ၢ်နီၤ. နီၢ်ဝါစတံမ့ၢ်အိၣ်ဖျဲၣ်လၢပှၤတသ့ၣ်ညါထူသ့ၣ်ညါယွၤသနာ်က့, နီၢ်ဝါစတံအတၢ်အိၣ်မူဖိန့ၣ် မ့ၢ်တၢ်အိၣ်မူလၢအဂ့ၤဝဲ, ဒီးမ့ၢ်တၢ်အိၣ်မူလၢအဃ့လၤ. ဒီးပဝဲသ့ၣ်တဖၣ်ပအိၣ်မူဒီးပအိၣ်ဖျဲၣ်လၢမ့ၢ်ပှၤခရံာ်ဖိဒူၣ်ဖိထၢဖိန့ၣ်, ပတၢ်အိၣ်မူန့ၣ်ကဘၣ်ဃ့ဘၣ်လၤဒိၣ်န့ၢ် နီၢ်ဝါစတံမ့ၢ်နီၤ. ဒီးပှၤမိၢ်ဝါစတံန့ၣ်မ့ၢ်ဝဲဒၣ် တနံၤညါအံၤဒ်အမ့ၢ်ဝဲဒၣ်, တနွံညါအံၤဒ်မ့ၢ်ဝဲဒၣ် သးစၢ်ဝဲၤကျိၤအသိးန့ၣ် ပဒုးသ့ၣ်နီၣ်လီၤသကိးပသးလၢ အမ့ၢ်ဝဲဒၣ်သးစၢ်အတၢ်မၤလိဖိတခါအံၤမ့ၢ်နီၤ. နာ်လၢကမ့ၢ်တၢ်ကဲဘျုးကဲဖှိၣ် ဒီးကဲထီၣ်စ့ၢ်ကီး တၢ်ဂံၢ်တၢ်ဘါလၢပဂီၢ်လီၤန့ၣ်, မ့ၢ်ဝဲဒၣ်တနံၤညါအံၤတၢ်သိၣ်လိန့ၣ်လီၤ.